ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါဒ်ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ, လၢဒီပုၢ်ဒီဝဲၢ်တနီၤနီၤအိၣ်ဒီးကမ့ၢ်ဝဲလၢဂီၤလၢအဂ့ၤ, တနီၤနီၤအိၣ်ဒီးကမ့ၢ်လၢနံၤလၢအဂ့ၤ, လၢဟီၣ်ကဝီၤတၢ်လီၢ်လၢယအိၣ်ဖဲအံၤဒုဒီးကမ့ၢ်ဝဲဒၣ်လၢဟါလၢအဂ့ၤန့ၣ်လီၤ. အဃိတၢ်န့ၣ် တနံၤညါအဲၣ်ဒိးတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ဒု ဒီပုၢ်ဒီဝဲၢ်တနီၤနီၤဒုကသ့ၣ်ညါထွဲလံ, ဒီးအဝဲဒၣ်သံကွၢ်သံဒိးယၤအိၣ်စ့ၢ်ကီးလၢတၢ်အိၣ်သးတကပၤ သနာ်က့ တၢ်ရဲၣ်တၢ်ကျဲၤဟီဒုန့ၣ် လဲၤဒံးအသးအဖၢမုၢ်တဝံၤတတဲာ်ဒံးဘၣ် ဖၢမုၢ်ဒီးပပာ်ဖျါလၢတၢ်ကစီၣ် social media ပူၤတသ့ဒံးဘၣ်. ဒီးတၢ်ကစီၣ်လၢပပာ်ဖျါကသ့လၢကတဲပၠးဝဲဒီပုၢ်ဝဲၢ်တနံၤညါဒီးကမ့ၢ်ဝဲဒၣ်ဖဲ ပသ့ၣ်ညါဘၣ်လၢတၢ်ကစီၣ်ဃုထီၣ်သၣ်လီၤဝဲလံ ယံာ်တ့ၢ်လၢအနၣ်ရံၣ်လၢတၢ်ကွဲးလီၤပာ်ဖျါထီၣ်ဝဲလၢတၢ်ထီၣ်မၤန့ၢ်ဝဲဒၣ် အဝဲဒၣ်ပသ့ၣ်ညါလၢ KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲဒၣ်ကီးတရံးကီၢ်ဆၣ် သင်္ဃန်းညီနောင် ဟီၣ်ကဝီၤ သင်္ဃန်းညီနောင် အဒုးယၤလူၢ် ပျူဟန်ကုန်း ဒီးသုးမီၤစိရိၤ အဝဲသိငါခူ အသုးကလၢၤဖဲန့ၣ်ဒုး တၢ်မၤန့ၢ်ဝဲလံဒုးမ့ၢ်လံ. ဘၣ်ဆၣ်သနာ်က့ တၢ်ရဲၣ်တၢ်ကျဲၤလၢတၢ်ဆဲးလဲၤသးဒ်လဲၣ်အီၤဒုန့ၣ် တၢ်ပာ်ဂၢၢ်ပာ်ကျၢၤဝဲလၢ တၢ်ပာ်ဖျါထီၣ်ဒံးဝဲတၢ်ဘၣ်ဒိဘၣ်ထံးစရီဒံးဘၣ်, ဒီးနာ်က့တၢ်ကစီၣ်တၢ်ပိာ်ထွဲအသးတခါ, ဒီးဘၣ်ဃးလၢသင်္ဃန်းညီနောင်တၢ်ဒုးကစီၣ် ဖဲန့ၣ်ဒီးအဝံၤန့ၣ် ပသ့ၣ်ညါလၢ တၢ်ဒုးန့ၣ်စဲးကဲထီၣ်ကဒီးသးစ့ၢ်ကီးလၢ ရၤမတံအဝ့ၢ်ပူၤခဲအံၤ, လၢယတဲပၠးဒီပုၢ်ဒီဝဲၢ်အိၣ်တနံၤပှၤလဲၤကွံာ်လီၤဝဲ drone မ့ၣ်ပိၢ်လၢသုးမီၤစိရိၤသုးကလၢၤလၢပသ့ၣ်ညါဝဲဒၣ် န့ၣ် ဝဲဒၣ်န့ၣ်ခူငါအဟီၣ်ကဝီၤဖဲန့ၣ်မ့ၢ်နီၤ, သနာ်က့ဒီးခဲန့ၣ် တၢ်ဒုးစဲးကဲထီၣ်သးပှၤထီၣ်ခးဝဲလံစ့ၢ်ကီးမ့ၢ်နီၤ, တခါ ဒီးတၢ်ကစီၣ်ခံခါတခါဒုန့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤလၢကဲထီၣ်သးလၢသုးက့တၢ လၢပသ့ၣ်ညါလၢအဝဲ ဘံလ့ sorry လၢကၠဲၣ်ထိၣ်အကီၢ်ဆၣ်လၢပသ့ၣ်ညါမုၢ်ပလ့သုးမီၤစိရိၤအဂ့ၢ်စခါဖဲန့ၣ် ပသ့ၣ်ညါလၢ KNLA ဒီး PDF လဲၤတၢၤလီၤဝဲ drone မ့ၣ်ပိၢ်ဖဲန့ၣ်, ဘၣ်ဆၣ်သနာ်က့ တၢ်သံတၢ်ပှၢ်ဒိအီၤဒု တၢ်ပာ်လီၤတံၢ်လီၤဆဲးစရီတန့ၢ်ဘၣ်ဒီး တၢ်ဒုးကဲထီၣ်သးအဂ့ၢ်အကျိၤကတဲပၠးဒီပုၢ်ဝဲၢ်တခါ, ဒီးတၢ်ကစီၣ်သၢခါတခါဒုန့ၣ် ကမ့ၢ်ဝဲဒၣ်ဘၣ်ဃးဝဲဒၣ်လၢသုးမီၤစိရိၤအသုးကလၢၤလၢအိၣ်ဆီလီၤသးဖဲကီးတရံးဝ့ၢ်ကပၤဖဲလါဝၣ် အသုးကလၢၤစခါကပၤန့ၣ် အဝဲသ့ၣ်ဟးကျီဟးဂီၤဝဲပှၤ rubber ထူ ဒီးဒွဲၣ်ဟးဂီၤဝဲကမျၢၢ် rubber ကျိာ်သ့ၣ်တဖၣ်, မ့ၢ်ဝံၤန့ၣ် ပကလဲၤကဒီးဝဲတၢ်ကစီၣ်လီၢ်ခံကတၢၢ်ဘၣ်ထွဲဘၣ်ဃးလၢကီးတရံးတၢ်ဒုးစ့ၢ်ကီးခဲအံၤန့ၣ် ပသ့ၣ်ညါဝဲဒၣ်လၢ KNLA ဒီး PDF သ့ၣ်တဖၣ်ကဝီၤတံၢ်ဃာ်ဝဲကီးတရံးအဝဲန့ၢ်ဝဲဒၣ်ဝးဝးခဲလၢာ်လံ, ဒီးသုးမီၤစိရိၤအကျဲလၢကဟးထီၣ်ဟးလီၤမ့ၢ်ဂ့ၤ, ကဆှၢထီၣ်ဆှၢလီၤသုးကျိၤသုးကျဲသ့ၣ်တဖၣ်န့ၣ် ဆှၢထီၣ်ဝဲတန့ၢ်လၢၤဘၣ်. ဘၣ်မနုၤအဃိလၢ တၢ်ကဝီၤဃာ်ဝဲဖဲအံၤဒီး တၢ်ဂ့ၢ်တၢ်ကျိၤလၢကဲထီၣ်သးဒ်လဲၣ်အီၤဒ်န့ၣ် ကစဲးတဲပၠးဝဲဒီပုၢ်ဒီဝဲၢ်လၢတၢ်ကစီၣ်ပူၤခဲကနံၣ်န့ၣ်လီၤ. အဃိတၢ်န့ၣ်တနံၤညါ ပကလဲၤဝဲတၢ်ကစီၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ်လွံၢ်ပတီၢ်လၢတဟါညါအံၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ် ပသ့ၣ်ညါဝဲလၢတၢ်ကစီၣ်သန့သ့ၣ်တဖၣ်အါဂၤပာ်ဖျါထီၣ်ဝဲလၢ ပယီၤတၢ်ကစီၣ်မ့ၢ်ဂ့ၤ ကညီတၢ်ကစီၣ်မ့ၢ်ဂ့ၤ ဟးထီၣ်ဝဲ, ဒီးတၢ်ကစီၣ်အီၤဒ်န့ၣ် ပသ့ၣ်ညါလၢတၢ်ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤအီၤဒ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်ဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်ဒီး ကီးတရံးကီၢ်ဆၣ် သင်္ဃန်းညီနောင် ဟီၣ်ကဝီၤဒီး KNU ဖၣ်အၣ်ကီၢ်ရ့ၣ် တနံၤဆါကီၢ်ဆၣ် ဒ်ပသ့ၣ်ညါအသိး KNLA သုးက့နီၣ်ဂံၢ် 6 ဒီးနီၣ်ဂံၢ် 7 သုးက့ခံဘ့ၣ်အဘၢၣ်စၢၤလၢပသ့ၣ်ညါဝဲအိၣ်ဝဲဒၣ်တၢ်ပျိၢ်တဘိလီၤ. နမ့ၢ်လၢသင်္ဃန်းညီနောင်ဒီး တၢ်လူၢ်လီၤလၢတပၤဒီး တနံၤဆါလၢတပၤဒီး အဝဲဒၣ် အဝဲတနံၤဆါလၢတပၤဒီး ကီးတရံး အဝဲ ကီၢ်ဆၣ်ခီပညီန့ၣ် မ့ၢ်ဝဲဒၣ်သင်္ဃန်းညီနောင် အဃိန့ၣ် မ့ၢ်ကွၢ်လၢစ့န့ၣ် ကျဲလီၢ်လံၤန့ၣ် အိၣ်ဝဲဒၣ်စ့ ပှၤဆါတၢ်န့ၣ် အိၣ်ကျဲခီတဝၢ်လီၤ. သုးက့ 7 ဒီးသုးက့ 6 အဆၢလီၤမ့ၢ်နီၤ. တၢ်ကစီၣ်တနီၤနီၤဒ်တပာ်ဖျါထီၣ်ဝဲလၢ အဝဲတၢ်ကွဲးခဲလၢာ်ဘၣ်မ့ၢ်နီၤ. ယဲကဒု တၢ်မ့ၢ်တၢ်တီယကပာ်ဖျါညီခဲလၢာ်လီၤ. သနာ်က့လၢအကြၢးအဘံၣ်အဘၢတဖၣ်ဒီး ကပာ်ဘံၣ်ပာ်ဘၢဒီပုၢ်ဒီဝဲၢ်မ့ၢ်နီၤ. လၢတကြၢးပာ်ဖျါတဖၣ်န့ၣ် ဒီးတဲဒၣ်ဖဲဖဲန့ၣ် ပသ့ၣ်ညါဝဲဒၣ်လၢ အဝဲသုးက့ 6 ဒီးသုးက့ 7 အဘၢၣ်စၢၤတီတီဖဲန့ၣ် သုးမီၤစိရိၤအဒုးယၤဝဲၤလီၢ်လၢအမ့ၢ်ဝဲဒၣ် သင်္ဃန်းညီနောင် အ ဗျူဟာကုန်း အံၤန့ၣ် လၢအမ့ၢ်ဝဲဒီးသုးမီၤစိရိၤ အဝဲဒၣ် အဝဲခီချ့သုးရ့ၣ် 357 ခီပညီ 355, 356, 357 န့ၣ် ပှၤသဒါဖျိးလၢာ်လံမ့ၢ်နီၤ. 357 စ့ၢ်ကီးန့ၣ် ပသ့ၣ်ညါဝဲဒၣ်လၢ KNLA Cobra သုးကျိၤ ဒီးအဝဲကၠါသ့ၣ်နဲၣ်သုးကျိၤ ခ့ဖါသူသုးကျိၤ PDF တကပၤဒီး KNLA သုးက့ 7 သုးရ့ၣ် 101 အပှၤစ့ၢ်ကီးပၣ်ဃုာ်ဝဲလၢတၢ်ဒုးဝဲန့ၣ်လီၤ. သနာ်က့တၢ်ကစီၣ်န့ၣ် တကွဲးဖျါဘၣ် သနာ်က့ပတဲဖျါသ့လီၤမ့ၢ်နီၤ. ဘၣ်မနုၤလၢအပၣ်ဒီးပတဲလၢအပၣ်လီၤမ့ၢ်နီၤ. အဝဲပၣ်ဃုာ်ဝဲတၢ်ဒုးဝဲန့ၣ်လီၤ. အဝဲတၢ်ထီၣ်မၤန့ၢ်ဝဲဒၣ်သုးမီၤစိရိၤအသုးကလၢၤ ဖဲ ဗျူဟာကုန်း အံၤလံန့ၣ်လီၤ. ဖဲလါအ့ဖြ့ၣ် 5 သီနီၤ အဝဲ 2024 အနံၤန့ၣ် KNLA ပတဲလၢအဖုၣ်လီၤမ့ၢ်နီၤ KNLA ဒီး PDF သုးပာ်ဖှိၣ်တဖၣ် ထီၣ် တဖၣ်မ့ၢ်နီၤ သုးပာ်ဖှိၣ်တဖၣ်ထီၣ်သဖှိဝဲဒီး သုးမီၤစိရိၤတကပၤ နာ်က့ခးလီၤတၢ်ဒီးကဘီယူၤ အဆၢတတဲာ်ဘၣ်အဖီခိၣ်နီၤ ဘၣ်ဆၣ်သနာ်က့ KNLA ဒီး PDF သုးပာ်ဖှိၣ်တဖၣ်ထီၣ်သဖှိဝဲတုၤအန့ၣ်တစုဒီး သုးမီၤစိရိၤတကပၤ သုးမီၤစိရိၤတကပၤန့ၣ် တတူၢ်ဝဲတန့ၢ်လၢၤဘၣ်ဒီး ဘၣ်ပာ်တီၢ်ကွံာ်ဝဲ ဘၣ်ပျၢ်စုပျၢ်ခီၣ်က့ၤဝဲအဒုးယၤလူၢ်အံၤန့ၣ် ဖဲလါအ့ဖြ့ၣ် 5 သီ 2024 နံၣ် ဟါလီၤခီ 2 နၣ်ရံၣ် 15 မံးနံးအဆၢကတီၢ်န့ၣ်လီၤ. KNLA ဒီး PDF သုးပာ်ဖှိၣ်တကပၤထီၣ်မၤန့ၢ်ဝဲန့ၣ်လီၤ. သုးမီၤစိရိၤသုးကလၢၤအံၤ KNLA ပှၤဟံးတၢ်ကစီၣ်ဖဲတၢ်မဲာ်ညါ ဒီးဒုးယၤတၢ်ပျီတဂၤ လၢတပာ်ဖျါမံၤအသိၣ်ဒူတဂၤစံးဝဲ တၢ်ဒုးကတီၢ်န့ၣ် သုးမီၤစိရိၤတကပၤနာ်က့ခးကျိဖးဒိၣ် ခးဝဲဒၣ်ကဘီယူၤ Y12 နီၤ Y12 စ့ၢ်ကီးဟဲတၢၤလီၤမ့ၣ်ပိၢ် ချုးလီၤခံဆၢကတီၢ်လီၤ. ဘၣ်ဆၣ်သနာ်က့ လၢတၢ်အိၣ်သးဖီခိၣ် ပဒုးယၤခိၣ်ဟ့ၣ်လီၤတၢ်ကလုၢ်လၢ ပမ့ၢ်ဘၣ်ဂုၤက့ၤခံထီၣ်လီၤထီၣ်လၢတၢ်ဆၢကတီၢ်ဂ့ၤဒီး ပဆၢတဲာ်လီၤပသးခဲလၢာ်ခဲဆ့ ဒီးပထီၣ်သဖှိသကိးဝဲတုၤအနံၣ်တစုန့ၣ်လီၤ. တၢ်ဒုးဒုးကဲထီၣ်ဝဲဒၣ်လၢ ပစးထီၣ်ထီၣ်သဖှိအံၤလၢအဝဲဒၣ်လါအ့ဖြ့ၣ်ထီၣ် 4 သီအနံၤလံ. ဒီးတနံၤဒီးလါအ့ဖြ့ၣ်ထီၣ်ဝဲ 5 သီ ဂီၤခီဂီၤဂီၤအံၤဒုး ပထီၣ်သဖှိတပှၢ်တၢၢ်လီၤ. တၢ်ဒုးကတီၢ်ဒုး တၢ်သံတၢ်ဘၣ်ဒိခံခီခံကပၤဒုးအိၣ်ဝဲလီၤ. သနာ်က့ မီၤစိရိၤအကၠိၣ်တဖၣ်ဒီးပူၣ်ထီၣ်ဝဲန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ် ဒီး သုးမီၤစိရိၤကဘီယူၤတကပၤနာ်က့ တယာ်က့ၤဝဲတၢ်တဘၣ်လၢၤဘၣ်ဒီး တၢ်ဒုးကဲထီၣ်ဒိၣ်ဒိၣ်မုၢ်ဒီး တၢၤလီၤက့ၤမ့ၣ်ပိၢ်လၢအသုးကလၢၤပူၤ, တၢၤလီၤကဒါဝဲဒၣ်ဖဲပယီၤဂိၢ်စခါပူၤအဃိ တၢ်ဒီးအသုးဖိတနီၤသံ တနီၤစံၣ်ဝဲဒၣ်န့ၣ်လီၤ. ဒီးလၢတၢ်ဒုးကတီၢ်ဝဲအံၤန့ၣ် မီၤစိရိၤမ့ၣ်ပိၢ်စ့ၢ်ကီးလီၤပိၢ်ဖးဝဲသထူၣ်ကလာ်လီၤ. တုၤမ့ၢ်ပထီၣ်ဆှၢတၢ်လီၢ်ထီၣ်တုၤတၢ်ဖီၣ်လိာ်ခိၣ်န့ၣ် မီၤစိရိၤ အကျိဖးဒိၣ် 120 millimeter န့ၣ် အိၣ်တီၢ်ဝဲခံခိၣ်ဒီး အသုးဖိန့ၣ် ဘၣ်တၢ်ဖီၣ်သမူချုးဝဲနွံဂၤ လၢပာ်လီၤက့ၤတၢ်စုကဝဲၤလိၤလိၤ, တကးဒံးဘၣ်အမဲာ်ညါန့ၣ် တနီၤသံတနီၤဘၣ်ဒိ တနီၤဃ့ၢ်ထီၣ်ဝဲဆူသုးကရၢၢ်ချၢန့ၣ်လီၤ. ဘၣ်ဒီးတၢ်ဖိတၢ်လံၤအဂၤစ့ၢ်ကီး တၢ်မၤန့ၢ်ဝဲဒီဒူၣ်လီၤ. ခဲအံၤ သုးမီၤစိရိၤအသုးသ့ၣ်တဖၣ်လၢအိၣ်ဒံးဝဲအဃိ ပဘၣ်လူၤဆှၢဒီးခးပျီဒံးဝဲအဖၢမုၢ်န့ၣ်လီၤ. ဘၣ်ဆၣ်သနာ်က့ ဘၣ်ဃးဒီးသုးမီၤစိရိၤ သ့ၣ်ငါကံဒီး ပျူၤဟၣ်ကိ အဝဲ လီၤကွံာ်တၢ်ဂ့ၢ်တၢ်ကျိၤအံၤန့ၣ် ပှၤဒိးန့ၢ်ဘၣ်တၢ်ကစီၣ်လီၤပျံၤလၢ ရၤမတံဝ့ၢ်အပူၤ ပှၤလၢအဆီၣ်ထွဲသုးမီၤစိရိၤတဖၣ် တဲဖျါထီၣ်ဝဲဒ်အံၤ, သ့ၣ်ငါကံဒီး ပျူၤဟၣ်ကိအံၤ မ့ၢ်ဝဲဒၣ်သုးမီၤစိရိၤသုးတဒၢအသးတစိၢ်တလီၢ် လၢကက့ၤထီၣ်ကဒါက့ၤဝဲအဂီၢ်အိၣ်ဒီးဒုးယၤရဲၣ်ကျဲၤန့ၣ်လီၤ. ဘၣ်ဆၣ်သနာ်က့ KNLA သုးက့နီၣ်ဂံၢ် 6 ပှၤဘၣ်မူဘၣ်ဒါတဂၤ တပာ်ဖျါမံၤအစံးဝဲဒၣ်လၢ သ့ၣ်ငါကံဒီး ပျူၤဟၣ်ကိအံၤဒုး ဘၣ်တၢ်ထီၣ်မၤန့ၢ်ဝဲလီၤတံၢ်လံန့ၣ်လီၤ. ပှၤရၤမတံဖိ ပှၤရၤမတံဝ့ၢ်ဖိတဂၤစံးဘၣ်ဝဲတၢ်ဂ့ၢ်ဒ်အံၤ, တၢ်အိၣ်သးတၢ်ဆၢကတီၢ်အံၤအဖီခိၣ် ဆၢကတီၢ်ခဲအံၤ ရၤမတံဝ့ၢ်ပှၤလၢအဆီၣ်ထွဲ မၤစၢၤဝဲသုးမီၤစိရိၤတၢ်ကရၢကရိတဖၣ် ဟးဃုသ့ၣ်ညါဝဲဒၣ် KNLA ဒီး PDF တၢ်လီၢ်ဒီး ဆှၢဝဲတၢ်ကစီၣ်ဆူမီၤစိရိၤအသုးတၢ်လီၢ်သ့ၣ်တဖၣ်ဒီး မီၤစိရိၤအသုးကဘီယူၤမ့ၢ်ဂ့ၤ drone မ့ၢ်ဂ့ၤ ကျိဖးဒိၣ်သ့ၣ်တဖၣ်ဟးခးလီၤကျိဖးဒိၣ်လၢ KNLA ဒီး PDF သုးတၢ်လီၢ်သ့ၣ်တဖၣ်န့ၣ်လီၤ. ဒီးအဝဲသ့ၣ်တဲဝဲဒၣ်ဒ်အံၤစ့ၢ်ကီး အဝဲထုးသဒၢက့ၤအသးလၢ ဗျူဟာကုန်း အံၤ အဝဲသ့ၣ်ကပာ်ဖှိၣ်ထီၣ်ကဒီးအသးတဘျီကဒီး, ဒီးအဝဲသ့ၣ်ကထၢဖှိၣ်အသုးဂံၢ်ဘါဒီးကထီၣ်ခးကဒါဝဲဒၣ် ဗျူဟာကုန်း န့ၣ် အိၣ်ဒီးအတၢ်ရဲၣ်တၢ်ကျဲၤလၢလၢပှဲၤပှဲၤန့ၣ်လီၤ. ခီပညီန့ၣ် အဝဲသုးသဒၢသး ပှၤထီၣ်ခးဒီးကခးတ့ၢ်လၢကဘီယူၤမ့ၢ်ဝံၤဒီး အသ့ၣ်န့ၣ် ကက့ၤထီၣ်တၢ် ဗျူဟာကုန်း ဒ်န့ၣ်န့ၣ်လီၤ. တဲဝဲဒ်န့ၣ် ဒီးလၢတၢ်ဂ့ၢ်တၢ်ကျိၤအဝဲအံၤအဖီခိၣ်န့ၣ် တဲဝဲဒၣ် အဝဲသုးမီၤစိရိၤ အဝဲပသ့ၣ်ညါလၢအကဘီယူၤတဖၣ်နာ်က့ တဲဝဲဒၣ်ခဲအံၤန့ၣ် ခးလီၤဝဲဒၣ်ကျိဖးဒိၣ် ဒီးတၢၤလီၤမ့ၣ်ပိၢ်လၢ ဗျူဟာကုန်း ဟီၣ်ကဝီၤဒီးအကပိာ်ကပၤဝီဝါတရံးစ့ၢ်ကီးန့ၣ်လီၤ. ဘၣ်ဆၣ်ဖဲတၢ်ထီၣ်ခးဝဲ တၢ်ထီၣ်ခးမၤန့ၢ်ဝဲဒၣ် သ့ၣ်ငါညံဒီး ဗျူဟာကုန်း ဝံၤ ဖဲတၢ်ထီၣ်မၤန့ၢ်ဝဲ ဟါလီၤခီ 2 နၣ်ရံၣ် အဝဲ 15 မံးနံးဆၢကတီၢ်ဝံၤန့ၣ်ဒီး အဝဲဟါလီၤခီ 4 နၣ်ရံၣ်ဝံၤတီတီန့ၣ် KNLA ဒီး PDF သ့ၣ်တဖၣ်နုာ်လီၤခးကဒီးဝဲ အဝဲဒၣ် ရၤမတံဝ့ၢ်ဒီး ရၤမတံဝ့ၢ်အခိၣ်ထီဒီး အဝဲဒၣ်ခီပညီန့ၣ် တၢ်ကူၣ်လဲၤမၤကၤဟီၣ်ကဝီၤလၢ ကုန်သွယ်ရေးဇုန် အဘၢၣ်စၢၤ လၢအမ့ၢ်ဝဲသုးမီၤစိရိၤ ခလရ 275 အသုးကလၢၤ လၢတဲပၠးဒီပုၢ်ဒီဝဲၢ်မဟါက ဝဲလဲၤတၢၤလီၤ drone န့ၣ်မ့ၢ် ဝဲလဲၤတၢၤလီၤဒီး drone တဖျၢၣ်န့ၣ်မ့ၢ်နီၤ အခဲအံၤတၢ်နုာ်လီၤခးကဒီးဝဲအဃိ တၢ်ဒုးစဲးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် အဖၢမုၢ်န့ၣ်လီၤ. ဆၢကတီၢ်ခဲအံၤ ကျိဖးဒိၣ်ချံဖဲတၢ်ဒုးကဲထီၣ်ဝဲဒၣ်ဖဲသုးမီၤစိရိၤ ခလရ 275 သုးတၢ်လီၢ်အံၤန့ၣ် မီၤစိရိၤတဖၣ်ခးလီၤကျိဖးဒိၣ်တဖၣ်လီၤဝဲဒၣ်ဆူရၤမတံဝ့ၢ်ပူၤ ကဝီၤဒ့ယဲၢ် ကဝီၤဒ့ဃုဒီး ကိးဝဲဒၣ်လၢ တောင်ကလေး ကဝီၤဒ့အသီ လၢအအိၣ်ဖဲရၤမတံဝ့ၢ်ပူၤဒီး ဆွေမြတ်စနီ ဆွေမြတ်စနီ ကဝီၤဒ့အသီ အဃိလီၤတဲာ်အူအီၣ်ဘၣ်ကမျၢၢ်ဟံၣ်ဃီသ့ၣ်တဖၣ်ဒီး ဟီၣ်ကဝီၤကရၢၢ်တဖၣ်အူအီၣ်ထီၣ်ဝဲအဂ့ၢ်အိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်သ့ၣ်ငါညံဒီးတၢ်ဒုး အဝဲတၢ်ဂ့ၢ်တၢ်ကျိၤဒုးပာ်ဖျါဒံးထဲန့ၣ်လီၤ. သနာ်က့လၢန့ၢ်ထဲလဲၣ်တန့ၢ်ထဲလဲၣ်အီၤဒုးန့ၣ် ကဟဲဝဲသးတပတီၢ်ဘၣ်တပတီၢ် ဒီးခံတပတီၢ်မ့ၢ်နီၤ. ခီပညီဒီးခဲခဲန့ၣ် တရှဲတလဲဒံးဘၣ် ခီန့ၣ် ကိၢ်ကိၢ်လၢၤလၢၤဒံးလီၤမ့ၢ်နီၤ. ဖီၣ်ဖီၣ်ကတန့ၢ်ဒီး မီၤစိရိၤနာ်က့ အတၢ်ကူၣ်တရံးအိၣ်ယၤလဲၣ် ကျဲလၢဂၤဒုးကမၤဒုးဂီၤကယါလီၤကဘီယူၤမးပလီၢ်သးဒ်န့ၣ်မ့ၢ်နီၤ. ပကလဲၤကဒီးဝဲဒၣ်တၢ်ကစီၣ်ခံခါတခါလၢကတဲပၠးဝဲဒီပုၢ်ဒီဝဲၢ် ဘၣ်ထွဲဘၣ်ဃးလၢသုးက့တၢတၢ်ဂ့ၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတဘ့ၣ်ဒ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ် လၢအမ့ၢ်ဝဲ KNLA သုးက့နီၣ်ဂံၢ် 1 သုးရ့ၣ် 3 တၢ်ပၢဟီၣ်ကဝီၤန့ၣ် ဖဲမုၢ်ပလ့ကျဲဖးဒ့နီၤ ပသ့ၣ်ညါဘၣ်လၢသုးမီၤစိရိၤတၢ်သမံသမိးအလီၢ် အဝဲဖဲန့ၣ် ဘၣ်တၢ်လဲၤတၢၤလီၤဝဲဒီး drone မ့ၣ်ပိၢ်န့ၣ်လီၤ. တၢ်ကဲထီၣ်သးဒ်မ့ၢ်ဝဲဒၣ်လၢ လါအ့ဖြ့ၣ်ထီၣ်ဝဲဒၣ် 4 သီ 2024 အနံၤလၢ ဟါလီၤခီ 2 နၣ်ရံၣ်အဆၢကတီၢ်န့ၣ်လီၤ. တၢ်ကစီၣ်က့ၤပာ်ဖျါထီၣ်က့ၤလၢ လါအ့ဖြ့ၣ်ထီၣ်ဝဲ 5 သီ 2024 အနံၤန့ၣ်လီၤ. KNLA ဒီး PDF သုးပာ်ဖှိၣ်တဖၣ် လဲၤတၢၤလီၤဝဲ drone မ့ၣ်ပိၢ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ ကၠဲၣ်ထိၣ်ဝၤတၢ်ပၢၢ်ဆၢကရၢ KRF Kyaikto Revolution Force ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. သုးမီၤစိရိၤအသုးကလၢၤဝဲန့ၣ် တၢ်သမံသမိးအလီၢ်အကျဲတဖၣ်န့ၣ် တ့ထီၣ်ဝဲဒီး တၢ်ဒူၣ်လၢ တၢ်ဒီသဒၢလၢအကျၢၤလၢအထီဒိၣ်မးန့ၣ်လီၤ. ဆှၢအါထီၣ်အသုးဂံၢ်ဘါစ့ၢ်ကီးတၢ်နၢ်ဟူဝဲလၢဟဲပာ်ဖှိၣ်အသးဖဲန့ၣ်အိၣ်ထီၣ်ဝဲန့ၣ်လီၤ. ပှၤကမျၢၢ်လၢအလ့ၣ်လိၤက့ၤထီၣ်ဖဲန့ၣ်သ့ၣ်တဖၣ် ဘၣ်တၢ်သမံသမိးအဝဲသ့ၣ်ဆူၣ်ဆူၣ်ကိၤကိၤဒိၣ်ဒိၣ်မုၢ်မုၢ်ဒီး တနီၤန့ၣ် ဘၣ်တၢ်ဃ့ဆူၣ်န့ၢ်အဝဲသ့ၣ်ကျိၣ်စ့သ့ၣ်တဖၣ်အိၣ်ဝဲန့ၣ်လီၤ. သုးမီၤစိရိၤတၢ်သမံသမိးအလီၢ်အံၤ ဘၣ်တၢ်လဲၤတၢၤလီၤဝဲဒၣ် drone မ့ၣ်ပိၢ်ခဲလၢာ်န့ၣ်လွံၢ်ဖျၢၣ်လီၤ. ဘၣ်ဆၣ်သနာ်က့ တၢ်သံတၢ်ဘၣ်ဒိဒီး အဝဲ တကပၤဟီဒုန့ၣ် တၢ်ဃုသ့ၣ်ညါလီၤတံၢ်လီၤဆဲးတန့ၢ်ဒံးဘၣ်, ဒီးဆၢကတီၢ်ခဲတၢ်ကဲထီၣ်သးသုးမီၤစိရိၤအသုးကလၢၤတၢ်လီၢ်ဖဲဖဲန့ၣ်န့ၣ် အဝဲသ့ၣ်ပာ်ဘံၣ်ပာ်ဘၢဟးဝဲတၢ်ကစီၣ်ဒ်သိး တၢ်ကစီၣ်သ့ၣ်တဖၣ်သုတဘၣ်ဟးထီၣ်လၢတၢ်ချၢတဂ့ၤအဂီၢ်န့ၣ် ပှၤတၢ်ပၢၢ်ဆၢဖိတဂၤစံးဝဲဒၣ်န့ၣ်လီၤ. ဒီးတၢ်ဂ့ၢ်ဝဲအံၤန့ၣ် တၢ်တယာ်ဝဲလၢသုးမီၤစိရိၤအသုးကလၢၤဝဲအံၤန့ၣ် အနီၣ်ဂံၢ်န့ၣ် ကအိၣ်အါန့ၢ်ဒံးအဂၤ 30 ဘျဲၣ်ဃၣ်ဃၣ်လီၤ. စးထီၣ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် KNU ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ်မုၢ်ပလ့ကျဲဖးဒ့ သုးမီၤစိရိၤအက့အံၤန့ၣ် ဘၣ်တၢ်လဲၤတၢၤလီၤဒီး drone မ့ၣ်ပိၢ်အဘျီတဖၣ်အဘျီလံန့ၣ်လီၤ. ပကလဲၤကဒီးဝဲဒၣ်လၢတၢ်ကစီၣ်သၢခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်သၢခါတခါန့ၣ် မ့ၢ်ဝဲဒၣ်သုးမီၤစိရိၤလၢအဟးဒွဲၣ်ဟးဂီၤဝဲရၢဘၢၣ်ကျိာ်မ့ၢ်နီၤ, ကဲထီၣ်သးအီၤဒ်န့ၣ် ဖဲကီးတရံးကီၢ်ဆၣ်ပူၤလီၤ. KNU ပသ့ၣ်ညါလၢ KNU နီၤ ဒူပျၢ်ယၤကီၢ်ရ့ၣ်ကီးတရံးကီၢ်ဆၣ်အပူၤ လၢအမ့ၢ်ဝဲဒၣ်ကီးတရံးဝ့ၢ်အကပၤန့ၣ်နီၤ, သုးမီၤစိရိၤအသုးကလၢၤလၢအိၣ်ဆီလီၤအသးဖဲကီးတရံးဝ့ၢ်အကပၤလၢအမ့ၢ်ဝဲ လိုင်းဝ သုးမီၤစိရိၤအသုးကလၢၤတဖၣ်န့ၣ် သုးမီၤစိရိၤအသုးဖိတဖၣ် ဖဲအသုးကလၢၤအကပၤ ပှၤကမျၢၢ်ရၢဘၢၣ်ထူၣ်တဖၣ် ဟးကျီကၢ်ဝဲဒီး ဒွဲၣ်အူပျီဝဲမၤရှဲထီၣ်ဝဲတၢ်လီၢ်တဖၣ်န့ၣ်လီၤ တဲဝဲဒၣ်. စးထီၣ်ဖဲလါမးၡးအကတၢၢ်တနွံဝံၤအလီၢ်ခံန့ၣ် သုးမီၤစိရိၤသုးတဖၣ်အိၣ်လၢအစခါပူၤဒီး ဟဲလီၤဝဲလၢပှၤကမျၢၢ်အရၢဘၢၣ်ကျိာ်ပူၤဒီး ဟဲကူးကၢ်ဝဲ ပှၤရၢဘၢၣ်ထူၣ်တဖၣ်ဝံၤနီၤ ဟဲကူးကၢ်ဝဲဒီးပှၤရၢဘၢၣ်ထူၣ်သ့ၣ်တဖၣ်ဒီး ဒွဲၣ်အူဝဲဒၣ်န့ၣ်လီၤ. တဒုးသ့ၣ်ညါဝဲဒၣ်ပှၤရၢဘၢၣ်ကစၢ်နီတမံၤဘၣ်ဒီး မၤဝဲဒၣ်ဖဲအသးန့ၣ်လီၤ. တၢ်ကဲထီၣ်သးတၢ်ဂ့ၢ်အံၤအဖီခိၣ် ပှၤရၢဘၢၣ်ကျိာ်ကစၢ်လၢတပာ်ဖျါမံၤတဂၤတဲဝဲဒၣ်ဒ်အံၤ တဲဝဲဒၣ် တၢ်ကဲထီၣ်သးန့ၣ်ဒ်အံၤ, ဖဲသုးမီၤစိရိၤအသုးကလၢၤအကပၤန့ၣ် မ့ၣ်အူအီၣ်လဲာ်ထီၣ်ပှၢ်န့ၣ်အိၣ်ဝဲဒၣ်လီၤ. ဒီးလၢပကလဲၤမၤပံာ်မ့ၣ်အူဖဲ အဝဲတၢ်အူအီၣ်ထီၣ်အလီၢ်ဖဲရၢဘၢၣ်ကျိာ်အကျါန့ၣ် မီၤစိရိၤသုးသ့ၣ်တဖၣ်တဟ့ၣ်ဝဲအခွဲးဘၣ်ဒီးခးပျံၤပှၤဒီးကျိန့ၣ်လီၤ. လၢတၢ်န့ၣ်အဃိမ့ၣ်အူနာ်က့ သုတလဲၤအူအီၣ်ထီၣ်တၢ်တုၤလၢသဝီပူၤတဂ့ၤအဂီၢ် အဂ့ၢ်န့ၣ် ပဝဲလၢပသဝီဖိတပၤပူၤကျဲးစၢးတြီဆၢဝဲဒၣ်မ့ၣ်အူလၢအဂ့ၤကတၢၢ်ဒီး ပ အဝဲတဝံးထီၣ်န့ၢ်ထံ ဒီးစဲးတဝံးထီၣ်ထံ စဲးသ့ၣ်တဖၣ်ဒီး ပအူပံာ်က့ၤမ့ၣ်အူ ပလူၤမၤပံာ်ဝဲပူၤကျဲးစၢးမၤပံာ်ဝဲန့ၣ်န့ၣ်လီၤ. လၢသုးမီၤစိရိၤအသုးကလၢၤတကပၤန့ၣ် မ့ၣ်အူတလဲၤအူအီၣ်တုၤထီၣ်ဝဲဘၣ်. ဘၣ်ဆၣ်သနာ်က့ ဒီးအဝဲသ့ၣ်ဟဲလီၤကူးကၢ်ဝဲ ရၢဘၢၣ်ထူၣ်တဖၣ်ဒီး အဝဲခဲလၢာ်ကအိၣ်ဝဲဒၣ်အထူၣ် 500 ဒီးစဲးကတဲာ်သ့န့ၣ်လီၤ တဲဝဲဒၣ်. ဖဲသုးမီၤစိရိၤအသုးကလၢၤအကပၤန့ၣ် ပှၤသူၣ်တ့ၢ်ဝဲရၢဘၢၣ်အကစၢ်န့ၣ် အိၣ်ဝဲဒၣ် ပှၤမၤကဲဝဲရၢဘၢၣ်ကျိာ်ကစၢ်န့ၣ်မ့ၢ်နီၤ အိၣ်ဝဲဒၣ် 17 ဂၤလီၤ. ရၢဘၢၣ်ထူၣ်ခဲလၢာ်ဝးတရံးန့ၣ် ကအိၣ်ဝဲဒၣ်ထူၣ် 30000 ဘျဲၣ်ဃၣ်ဃၣ်လီၤ. ဒီးသုးမီၤစိရိၤတကပၤ ဟးဒွဲၣ်အူဟးမၤဟးဂီၤကအိၣ်ဝဲအထူၣ် 1000 ဘျဲၣ် ဒီးဟးကူးကၢ်လီၤဝဲအထူၣ်န့ၣ် ကအိၣ်ဝဲဒၣ်စ့ၢ်ကီး 500 ဘျဲၣ် ခီပညီဒွဲၣ်အူဝဲန့ၣ် 1000 ဘျဲၣ် ဒီးကူးကၢ်လီၤဝဲအထူၣ်န့ၣ် 500 ဘျဲၣ်နီၤ လၢာ်ဘူၣ်လၢာ်စ့ၣ်တစှၤဝဲဒီပုၢ်ဒီဝဲၢ်မ့ၢ်နီၤ ရၢဘၢၣ်ထူၣ်နာ်က့နီၤ တၢ်ကဲဘျုးကဲဖှိၣ်လၢ ကမျၢၢ်တၢ်လုၢ်အီၣ်သးသမူဒီးမၤဟးဂီၤဝဲဒ်အံၤမ့ၢ်နီၤ. လၢတၢ်ဂ့ၢ်အံၤအဖီခိၣ် ပှၤသဝီဖိတဖၣ်နီၤ တယာ်ဝဲဒၣ်လၢ တဲဝဲဒၣ်တဲဖျါဝဲဒ် တယာ်ဝဲဒၣ်လၢ သုးမီၤစိရိၤအတၢ်ဒွဲၣ်အူဟးဂီၤဒီးတၢ်ကူးကၢ်ဝဲရၢဘၢၣ်ထူၣ်အံၤ မၤဝဲဒ်သိးဒီး ပှၤထီၣ်ခးအသ့ၣ်သုးကလၢၤသုတန့ၢ်တဂ့ၤအဂီၢ် တၢ်ဘံၣ်တၢ်ဘၢတခါ မၤပျီထီၣ်ဝဲအသုးကလၢၤကပၤဝးဝးဒီး တဲဝဲဒၣ်အဟီၣ်ကဝီၤတဖၣ် ဒ်သိးပှၤမ့ၢ်လဲၤထီၣ်ခးအဝဲသ့ၣ် ပှၤဟံးဝဲတၢ်ဒီသဒၢ cover တန့ၢ်တဂ့ၤလၢရၢဘၢၣ်ထူၣ်တဖၣ်အဂီၢ်ဒီး ကထံၣ်လိာ်ပှၤညီရှဲရှဲပျီပျီအဂီၢ်န့ၣ် မီၤစိရိၤသ့ၣ်တဖၣ်အံၤ မၤဝဲဒၣ်န့ၣ်လီၤ. သုးမီၤစိရိၤသုးတဖၣ်လၢအကူးကၢ်လီၤဒွဲၣ်ဟးဂီၤပှၤရၢဘၢၣ်ထူၣ်တဖၣ်အံၤန့ၣ် အဝဲတဟ့ၣ်ကၣ်က့ၤဝဲဒၣ်ပှၤရၢဘၢၣ်ကစၢ်သ့ၣ်တဖၣ်လၢစ့နီတဘးဘၣ်. ခီပညီန့ၣ် ရၢဘၢၣ်ထူၣ်လၢအကူးကၢ်လီၤဝဲတဖၣ် အထူၣ် 500 ဘျဲၣ်န့ၣ် မၢဝဲပှၤကစၢ်လၢကလဲၤရှဲထုးပျီကွံာ်ဝဲလၢ 2 သီအတီၢ်ပူၤန့ၣ်လီၤ. တၢ်လၢရၢဘၢၣ်ထူၣ်န့ၣ် မ့ၣ်အူမ့ၢ်အီၣ်အီၤမ့ၢ်စူၣ်ဒီး အထူၣ် အဝဲပကတဲလဲၣ် အထူၣ်သ့ၣ်တဖၣ်န့ၣ် တလီၤကူၣ်ဘၣ်သနာ်က့ တဲဝဲဒၣ်မ့ၢ်နီၤ ခီပညီ ရၢဘၢၣ်အထုးအစီသ့ၣ်တဖၣ်န့ၣ် ဟးဂီၤက့ၤဝဲဒီး ရၢဘၢၣ်ထူၣ်န့ၣ် ယံာ်ယံာ်န့ၣ် အဝဲသံဝဲသ့န့ၣ်လီၤ. တကးဒံးဘၣ်အမဲာ်ညါ သုးမီၤစိရိၤအပှၤသ့ၣ်တဖၣ်အံၤန့ၣ် ဟဲကူးကၢ်ဟးဂီၤလီၤက့ၤဝဲ ဒ်အံၤဒီးတဟ့ၣ်ပှၤဘူးလဲဘၣ် တဟ့ၣ်က့ၤအီၤစ့ ဟ့ၣ်ကၣ်နီတဘးဘၣ်အမဲာ်ညါန့ၣ် တဲဝဲဒၣ်လၢသုးမ့ၢ်လီကီဒီဘၢၣ်ထူၣ်န့ၣ် မ်သုကဟဲထုးန့ၢ်က့ၤလၢခံသီအတီၢ်ပူၤန့ၣ်တက့ၢ် တဲဝဲဒ်န့ၣ်မ့ၢ်နီၤ. သုးမီၤစိရိၤဟးမၤဟးဂီၤပှၤရီဘၢၣ်ကျိာ်ဖဲန့ၣ်န့ၣ် ရီဘၢၣ်ကျိာ်ကစၢ်တနီၤနီၤ တူၢ်ဘၣ်တၢ်ခဲအံၤန့ၣ် လၢရီဘၢၣ်ပၣ်ဃုာ်ဝဲဒၣ်လၢမီၤစိရိၤတၢ်မၤဟးဂီၤဝဲဒၣ်န့ၣ် လွံၢ်ဂၤလံန့ၣ်လီၤ. ခီပညီ တနီၤန့ၣ် ရီဘၢၣ်ကျိာ်ကစၢ်တနီၤ အဝဲသ့ၣ် အဝဲဃ့ၢ်လၢတၢ်ဒုးအဖီခိၣ်ဒီးလဲၤအိၣ်ကဒၢသးလၢတၢ်လီၢ်အဂၤ, ဒီးတနီၤနီၤန့ၣ် တဲဝဲဒၣ် လဲၤတဲဘူးဝဲသုးမီၤစိရိၤတဘူၣ်ဘၣ်ဒီးဘၣ်ကွၢ်စိဝဲဒ်န့ၣ် ရီဘၢၣ်ကစၢ်ဘၣ်တဂၤဂၤဒၣ်လဲာ်န့ၣ်လဲၣ်န့ၣ် တဲဝဲတၢ်ဒုးတၢ်ယၤအဖီခိၣ်န့ၣ် ဟံၣ်အူထီၣ်ကဲၤထီၣ်က့ၤဝဲ ဟံၣ်ဃီတအိၣ်လၢၤဘၣ်အိၣ်ဝဲဒၣ်စ့ၢ်ကီးဖဲလါဝၣ်ဟီၣ်ကဝီၤတကပၤန့ၣ်လီၤ. သုးမီၤစိရိၤအသုးကလၢၤလၢအအိၣ်ဆီလီၤသးဖဲလါဝၣ်သုးကလၢၤအံၤန့ၣ် လၢအမ့ၢ်ဝဲဒၣ် သုးမီၤစိရိၤတၢ်မၤန့ၢ်န့ၢ်အစုဒုၣ်စုတီၤအဖီလာ်အပှၤသ့ၣ်တဖၣ်ဒီး သုးမီၤစိရိၤလၢပသ့ၣ်ညါလၢ အဝဲဒုးယၤရဲၣ်ကျဲၤ စကခ 12 စုဒုၣ်စုတီၤအဖီလာ်သုးပာ်ဖှိၣ်သ့ၣ်တဖၣ် အိၣ်ဆီလီၤသးဖဲ ရီဘၢၣ်, sorry, ဖဲရီဘၢၣ်ကျိာ်ကရၢၢ်ပူၤ ဖဲပသ့ၣ်ညါဝဲဒၣ်လၢအမ့ၢ်လါဝၣ်အသုးကလၢၤစခါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်သးလၢ သၢခါတခါ တၢ်ကစီၣ်တၢ်ဂ့ၢ်တၢ်ကျိၤမ့ၢ်နီၤ. ဒီးတၢ်ကစီၣ်လီၢ်ခံကတၢၢ်တခါ ဘၣ်ထွဲဘၣ်ဃးဒီးကီးတရံးတၢ်ဒုးကစီၣ်တၢ်ပိာ်ထွဲ ယဆိကမိၣ်ဒီးကီးတရံးဒီး ခဲမုၢ်ဆ့ၣ်ခဲတဆ့ၣ် သုကနၢ်ဟူဘၣ်တၢ်ကစီၣ်လၢအမုာ်လီၤ ဒီပုၢ်ဒီဝဲၢ်တဲပၠးသုဒ်န့ၣ်လီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်န့ၣ် ဘၣ်တၢ်ကွဲးလီၤဝဲဒ်အံၤ, ကီးတရံးအဝ့ၢ်ပူၤ သုးမီၤစိရိၤ ဒီးသုးမီၤစိရိၤတဖၣ် KNLA ဒီး PDF မၢယူၤထီၣ်ဝဲနီၣ်တယၢ်အဝါ တတူၢ်လိာ်ဝဲဘၣ်ဒီးတဒိးဖီၣ်သးဘၣ်အဃိ ခဲအံၤဘၣ်တၢ်ကဝီၤတံၢ်ဃာ်ဝဲသ့ၣ်ခဲလၢာ်လံန့ၣ်လီၤ. ကီးတရံးအဝ့ၢ်ပူၤ သုးမီၤစိရိၤအသုးကလၢၤလၢအိၣ်တၢ်လီၢ်တဖၣ် KNLA ဒီး PDF သုးပာ်ဖှိၣ်တဖၣ် နုာ်လီၤကဝီၤတံၢ်ဃာ်ဝဲ ဝးဝးဒီး ကျဲဟးထီၣ်ကျဲဟဲနုာ်တဖၣ် ဘၣ်တၢ်ကးတံာ်ကဝီၤတံၢ်ဃာ်ဝဲဒၣ်ခဲလၢာ်လံန့ၣ်လီၤ. ဘၣ်ဃးတၢ်ဂ့ၢ်အံၤ ပှၤတၢ်ပၢၢ်ဆၢသုးပာ်ဖှိၣ်လၢအပၣ်ဃုာ်ဝဲဒုးယၤဘျီဝဲအံၤလၢအမ့ၢ်ဝဲ ဘီၣ်သိၣ်ဝါသုးကျိၤ ကၠၢဖၠူၤသုးကျိၤခိၣ်ခံ သုးခိၣ် ဘိကၠံကၠီဟ့ တဲဖျါထီၣ်ဝဲတၢ်ဂ့ၢ်တၢ်ကျိၤဒ်အံၤန့ၣ်လီၤ. ပာ်ဖျါထီၣ်ဝဲဒၣ်ဖဲလါအ့ဖြ့ၣ်ထီၣ်ဝဲဒၣ် 5 သီ 2024 အနံၤန့ၣ်လီၤ. တဲဝဲဒၣ်ဒ်အံၤ, ကီးတရံးအဝ့ၢ်တၢ်ဒုးအံၤ KNLA ဒီး PDF သုးပာ်ဖှိၣ်တဖၣ် စးထီၣ်ဟူးဂဲၤရဲၣ်ကျဲၤဒုးယၤလၢကဒုးကီးတရံးတၢ်ဒုးအံၤန့ၣ် မ့ၢ်ကွၢ်ကဒါတုၤဖဲလါအ့ဖြ့ၣ်ထီၣ် 1 သီ 2024 အနံၤန့ၣ် ပှဲၤထီၣ်ဝဲဒၣ် 4 လါလံန့ၣ်လီၤ. ဆၢကတီၢ်ခဲအံၤ ကီးတရံးဝ့ၢ်အခၣ်သး သုးမီၤစိရိၤလၢအမ့ၢ်ဝဲ ခလရ 97 သုးရ့ၣ်ဝဲၤလီၢ်ဒီး ဘံဟၤကိ ဒီးအကပၤ စခါအိၣ်ဒံးဝဲအစံးစံးဖိခံဖျၢၣ် မ့ၢ်ပျီကွံာ်ခဲလၢာ်န့ၣ် ကီးတရံးဝ့ၢ်ဒီတဝ့ၢ်န့ၣ် ပဖီၣ်ဂၢၢ်ဖီၣ်ကျၢၤဒီးပပၢဝဲန့ၣ်လံန့ၣ်လီၤ. ကီးတရံးဝ့ၢ်ဒီးဖးအၣ်ဝ့ၢ်အဘၢၣ်စၢၤ ကျဲမုၢ်တဖၣ်အတၢ်ဆဲးကျၢမ့ၢ်ဂ့ၤ, လၢအပူၤကွံာ်န့ၣ် ဒ်သိးသုးမီၤစိရိၤသုးသ့ၣ်တဖၣ် ကဟးထီၣ်က့ၤလီၤကသ့အဂီၢ် ဘၣ်တၢ်အိးထီၣ်န့ၢ်အဝဲသ့ၣ်အကျဲလီၤ. ဒီးသုးမီၤစိရိၤသုးတဖၣ် ပှၤမၢအယူၤထီၣ်နီၣ်တယၢ်ဝါ, ဒီးမၢက့ၤလီၤက့ၤလၢတၢ်လီၢ်ခံ ဘၣ်ဆၣ်တကနၣ်ဝဲဘၣ်ဒီး တတူၢ်လိာ်ဝဲဘၣ်ဒီး တဲဝဲလၢတတူၢ်သံအသး, အဝဲသ့ၣ်တဲဝဲလၢ ကတူၢ်သံအသးဒီးတတူၢ်ဃၣ်သးနီတစုဘၣ်ဒီး မ့ၢ်ဘၣ်သးဒုးန့ၣ် ဟဲထီၣ်ဒုးဘၣ်သ့လီၤန့ၣ်, သုမ့ၢ်လီကီပှၤန့ၣ် မ့ၢ်လီကီပသုးတၢ်လီၢ် သုကဘၣ်ဒုးတုၤအဖျိးအဃိ, ဆၢကတီၢ်ခဲအံၤ ကယဲၢ်မ့ၢ်ကျဲဝးဝးတရံးကီးတရံးဝ့ၢ် ဝ့ၢ် ဘၣ်တၢ်ပဲာ်ဝဲခဲလၢာ်န့ၣ်လီၤ. အပူၤကွံာ်ဒုး ပကဝီၤဃာ်တန့ၢ်ခဲလၢာ်ဘၣ်. အဝဲကိးကၠီဟ့တဲဝဲဒ်န့ၣ် ခီဖျိကျဲတနီၤ ပအိးထီၣ်န့ၢ်က့ၤအဝဲသ့ၣ်ဒ်သိးလၢ ကဟးထီၣ်ဝဲကသ့အဂီၢ်လီၤ. ပအိၣ်ခိးတၢ်ဆၢကတီၢ်အံၤဒီး တုၤမ့ၢ်တၢ်အိၣ်သးခဲအံၤ ပအိၣ်သးတၢ်ဆၢကတီၢ်ခဲအံၤဒီး ဘၣ်ဆၣ် စးထီၣ်ဖဲလါအ့ဖြ့ၣ် 3 သီ 2024 အနံၤန့ၣ်န့ၣ် ဒုးပပ့းဃာ်ဝးဝးလီၤ. တၢ်ဆၢထီၣ်ဆၢလီၤ ဝံစိာ်တီဆၢအကျိၤအကျဲမ့ၢ်ဂ့ၤ ပပ့းဃာ်ခဲလၢာ်, ဒီးသုးမီၤစိရိၤတၢ်ဆၢထီၣ်အသုးဂံၢ်ဘါစ့ၢ်ကီးကျဲမ့ၢ်ဂ့ၤနာ်က့ ပပ့းဃာ်ခဲလၢာ်န့ၣ်လီၤ. ပပ့းတံၢ်ဃာ်ခဲလၢာ်လံ. အိၣ်တ့ၢ်ဝဲဒၣ်လၢ ဝ့ၢ်ခၣ်သးဒ်အမ့ၢ် ခလရ 97 အသုးကလၢၤဒီးအသုးစခါဖိခံဖျၢၣ်အံၤန့ၣ် အိၣ်တ့ၢ်လၢဝ့ၢ်ခၣ်သးန့ၣ် ဆၢကတီၢ်ခဲအံၤဒုး KNLA သုးပာ်ဖှိၣ်ဒီး PDF တဖၣ် ပဂုာ်ကျဲးစၢးထီၣ်ခးသပှၢ်ကတၢၢ်လီၤ. ကၠါဖၠူၤသုးကျိၤခိၣ်ခံ ကၠီဟ့စံးကဒီးဝဲဒၣ် တဲအါထီၣ်ဝဲဒ်အံၤ, သုးမီၤစိရိၤအသုးတဖၣ်ဒုး ခဲလၢာ်နီၣ်ဂံၢ်ဒုးကအိၣ်တီၢ်ဝဲန့ၣ် ပတယာ်လၢကအိၣ်ဝဲ 150 ဃၣ်ဃၣ်လီၤ. ဆၢကတီၢ်ခဲအံၤ က့ၤပာ်ဖှိၣ်အသးအါတက့ၢ်က့ၤအိၣ်ဝဲဒၣ်လၢ အဝဲ ခလရ 97 အ ဗျူဟာကုန်း န့ၣ်လီၤ. အဝဲသ့ၣ်က့ၤအိၣ်ခူသူၣ်ဖဲန့ၣ်လီၤ. ဒီးပမၢဟးထီၣ်တဟးထီၣ်ဘၣ်, မၢယူၤအနီၣ်တယၢ်ဝဲတယူၤထီၣ်ဘၣ်, အိၣ်တီၢ်လၢခီးတီၤခးနၤန့ၣ်လီၤ. ဒီးအဝဲသ့ၣ်ကိးစ့ၢ်ကီးဝဲကျိဖးဒိၣ် အဝဲၤကျိၤလၢတၢ်လီၢ်အဂၤသ့ၣ်တဖၣ် ဖဲလါအ့ဖြ့ၣ် 5 သီ 2024 အနံၣ်န့ၣ် တၢ်လီၢ်ဂၤတဖၣ်ခးလီၤဝဲကျိဖးဒိၣ်လီၤတဲာ်ဝဲ ဂီၢ်မုၢ်ဂီၢ်ပၤစ့ၢ်ကီးန့ၣ်လီၤ. ခးလီၤဝဲစးထီၣ်ဂီၤခီ 5 နၣ်ရံၣ်တုၤဝဲလၢ ဟါလီၤခီ 5 နၣ်ရံၣ်န့ၣ်လီၤ. တၢ်ဒုးကတီၢ်ခဲအံၤဒုး ခံခီခံကပၤလၢာ်ဒုး တၢ်သံတၢ်ပှၢ်အိၣ်ဝဲဒၣ်န့ၣ်လီၤ. ကီးတရံးအဝ့ၢ်တၢ်ဒုးအံၤ ပှၤလၢအပၣ်ဃုာ်လၢဒုးယၤသ့ၣ်တဖၣ်န့ၣ်မ့ၢ်ဝဲဒၣ် KNLA သုးက့နီၣ်ဂံၢ် 6 ဒီးကၠၢဖၠူၤသုးကျိၤ, တီနီၣ်သုးကျိၤ, တီနီၣ်စ့ၣ်ကၠီ, ဒီး Special Operation Group ပၣ်ဃုာ်ဝဲစ့ၢ်ကီးဒီး PDF သုးသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ဒုးယၤရဲၣ်ကျဲၤလၢပသ့ၣ်ညါဝဲဒၣ်လၢ အဝဲဒၣ်ကီးတရံးတကပၤန့ၣ်လီၤ. ဆၢကတီၢ်ခဲအံၤဒီး ပမ့ၢ်ကွၢ်န့ၣ် ဝးဝးလီၤမ့ၢ်နီၤ, တၢ်ဒုးဒုး လၢတလၢၤကီၢ်ဆၢတကပၤလၢအံၤ လၢနနၢ်ပၢ်န့ၣ် ကၠၢ်မံညီတကပၤန့ၣ် ပၢလဲၤလိၤလီၤနီၤ, လၢသုးကီၢ်စ့ဝါ သ့ၣ်တီခိၣ်ရိၣ်မဲလၢတကပၤန့ၣ်. အဃိတၢ်န့ၣ် တနံၤညါတၢ်ကစီၣ်ဒီးတဲပၠးဒီပုၢ်ဒီဝဲၢ်ဒ်အံၤလီၤ. သနာ်က့ ပကကွၢ်ကဒါတၢ်အိၣ်သးတၢ်ကစီၣ်သ့ၣ်တဖၣ်ဒီး ကဟဲထီၣ်ဝဲဒၣ်လၢခံ, မ့ၢ် update ကဒါဒၣ်သးဒီး အဝဲလၢယပာ်လီၤလၢယတၢ်ကစီၣ်တနံၤ မ့ၢ်တချုးသနာ်က့ ဒီပုၢ်ဒီဝဲၢ်လၢအမၤတၢ်ကစီၣ်သ့ၣ်တဖၣ်ဒီး ကပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. ခီဖျိလၢခဲအံၤန့ၣ် သ့ၣ်ညါနံၣ်ဒီး တၢ်ထီၣ်မၤန့ၢ်န့ၣ်မ့ၢ်လံ. ဘၣ်ဆၣ်သနာ်က့ တၢ်ဒုးစဲးတွံၢ်ကဲထီၣ်ကဒီးသးလၢရၤမတံဝ့ၢ်ကပၤလၢသုးမီၤစိရိၤ ခလရ 275 အသုးကလၢၤတကပၤန့ၣ်လီၤ. မ့မ့ၢ်သ့ၣ်ညါနံၣ်ဒီး 357 ဒီး အဝဲပယီၤကိဒုး တၢ်သ့ၣ်ညါလၢတၢ်ထီၣ်မၤန့ၢ်ဝဲလံ. မီၤစိရိၤတကပၤန့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢကသူနၢၤဝဲလၢ ကဘီယူၤဂံၢ်ဘါတကခးလီၤဖှိၣ်တၢ်ဝံၤဒီး ကထီၣ်မၤန့ၢ်ကဒါက့ၤအပယီၤအခိၣ်န့ၣ် အသ့ရဲၣ်ကျဲၤဝဲဒ်န့ၣ်စ့ၢ်ကီး. ခဲအံၤဒီး ခီဖျိလၢ ပှၤလၢအဆီၣ်ထွဲမၤစၢၤဝဲဒၣ်သုးမီၤစိရိၤအိၣ်ဒံးဝဲဖဲရၤမတံဝ့ၢ်ဟီၣ်ကဝီၤသ့ၣ်တဖၣ်ကရၢသ့ၣ်တဖၣ်န့ၣ်ဒီး ဃုသ့ၣ်ညါဝဲ ပှၤတၢ်ပၢၢ်ဆၢဖိအတၢ်လီၢ်တၢ်ကျဲတၢ်အိၣ်သးဒီးဆှၢတၢ်ကစီၣ်ဆူ အဝဲဒၣ်မီၤစိရိၤအိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. ပမ့ၢ်က့ၤကွၢ်တကပၤဒီးသုးက့တၢန့ၣ် တၢ်ဒုးစဲးပြဲးအိၣ်ထီၣ်ဝဲ ဒီးဒ်န့ၣ်အသိးစ့ၢ်ကီး ခဲခဲအံၤလၢဖၣ်ပူၣ်တကပၤန့ၣ် တၢ်ဒုးတဝံၤတတဲာ်ဒံးဘၣ်, တၢ်ဒုးစဲးတွံၢ်ဒံးသးဖၢမုၢ် ဒိၣ်ဒိၣ်မုၢ်မုၢ်ကိၢ်ကိၢ်လၢာ်လၢာ်ဖၢမုၢ်ဒံးဆၢကတီၢ်န့ၣ်လီၤ. တၢ်ကစီၣ်လၢပပာ်ဖျါတသ့ဒံးဘၣ်သ့ၣ်တဖၣ် ဒီပုၢ်ဒီဝဲၢ်တနီၤနီၤကနၢ်ဟူဝဲတကိး ဘၣ်ဆၣ်သနာ်က့ လၢတၢ်အိၣ်သးအဖီခိၣ်ဒီး မ့မ့ၢ်လၢခွဲးယာ်န့ၢ်လၢတၢ်ကစီၣ်လၢပပာ်ဖျါန့ၢ်ဝဲဖးမးဒီး ပကဘိးဘၣ်ရၤလီၤန့ၢ်ဝဲဒီပုၢ်ဒီဝဲၢ်လၢခံန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.